နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနံၤညါအံၤန့ၣ်ဒီး တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ R2K Radio အဝဲဒၣ်မ့ၢ်ကဒီးဝဲတၢ်ကစီၣ်သန့တခါ လၢယနုာ်လီၤကွၢ်ဆူၣ်မး, ဒီးတၢ်ကစီၣ်မ့ၢ်လီၤတိၢ်လီၤဆီန့ၣ်ဒီး ယဟံးန့ၢ် ဒီးယဟဲတဲပၠး ဟဲဖးပၠးဂုာ်တံၤသကိးသ့ၣ်တဖၣ်စ့ၢ်ကီးန့ၣ်လီၤ. တနံၤညါအံၤစ့ၢ်ကီး R2K Radio ကွဲးလီၤဝဲဒၣ်တၢ်ကစီၣ်တခါန့ၣ် ကအိၣ်ဝဲဒၣ် 2 နၣ်ရံၣ်ဘျဲၣ်ဘျဲၣ် 3 နၣ်ရံၣ်ကပိာ်ကပၤ, အတၢ်ကစီၣ်ခိၣ်တီန့ၣ် အဝဲကွဲးဝဲဒၣ်ဒ်အံၤ တဲဝဲဒၣ်လၢဝ့ၢ်တိရ့ၣ်သုးကလၢၤ လီၤဝံၤအလီၢ်ခံ သုးကီၣ်ကးအပှၤသုးဖိတဖၣ် ပာ်တ့ၢ်ကွံာ်လၢဖးဒိၣ်သုးကလၢၤ, အဝဲန့ၣ်မ့ၢ်ဝဲဒၣ် တၢ်ကစီၣ်ခိၣ်တီ အလဲၤဘၣ်ထွဲဘၣ်ဃးလိာ်သးဝ့ၢ်တိရ့ၣ် ဒီးလၢဖးဒိၣ်သုးကလၢၤခံဖျၢၣ်ဒ်လဲၣ်ဒုးပတဲတဘၣ်ဘၣ်, ဘၣ်ဆၣ်နာ်က့ဒီးန့ၣ်ဒီး တဲဝဲဒၣ်လၢ ဝ့ၢ်တိရ့ၣ် ပယီၤသုးကလၢၤလၢကညီသုးပာ်ဖှိၣ်သ့ၣ်တဖၣ် လဲၤခးဖျိးကွံာ်ဝဲဒၣ်ဖဲ 14 သီန့ၣ်ဒီး တဲဝဲဒၣ်တၢ်တဖျၢၣ်န့ၣ် လီၤဝံၤအလီၢ်ခံ လၢဖးဒိၣ်တဖျၢၣ်သနာ်က့ ပယီၤအိၣ်က့ၤ အဃိသတးဒီးန့ၣ်ဒီး တဲဝဲဒၣ်ပယီၤသုးလၢအအိၣ်ဖဲလၢဖးဒိၣ်သုးကလၢၤန့ၣ် တၢ်ကစီၣ်သူဝဲဒၣ်လၢပာ်တ့ၢ်ကွံာ် အသုးကလၢၤန့ၣ်လီၤ. တၢ်လၢပာ်တ့ၢ်ကွံာ်န့ၣ်ဒုး တမ့ၢ်လၢတၢ်ဒုးတၢ်ယၤကဲထီၣ်ဘၣ်. အခီပညီန့ၣ် အိၣ်ဝံထီၣ်ထၢၣ်ဒီးထွဲလီၤ. ကဟဲသးမ့ၢ်လၢပျံၤတၢ်ဖုးတၢ်ဃီဒုး ပတဲတဘၣ်ဘၣ်, မ့ၢ်အိၣ်ဘူးလိာ်သးအိၣ်ယံၤလိာ်သးအံၤတဲတဘၣ်ဘၣ်. တၢ်လီၢ်ခံတီၤအံၤန့ၣ် ဘၣ်ဆၣ်နာ်က့ဒီး ယဆိကမိၣ်သးန့ၣ်ဒုး ကီၤလၤဝါကကိးဝဲဒၣ်လၢ aftershock လီၤ. အခီပညီန့ၣ် ဟီၣ်ခိၣ်ဟူးလၢ ဝ့ၢ်တိရ့ၣ်ဝံၤဘျီန့ၣ်ဒုး ကထြုးထီၣ်တုၤဝဲဒၣ်လၢလၢဖးဒိၣ်သ့ ယဆိကမိၣ်ဒ်န့ၣ် ကဘၣ်ဘၣ်ထွဲလိာ်သး ယတယာ်ကွၢ်. တၢ်ကစီၣ်န့ၣ် ကွဲးလီၤဝဲဒၣ် မုၢ်နံၤမုၢ်သီန့ၣ်ဒီး တနံၤညါအံၤလီၤ. ဖဲ 17 6 2024 တၢ်ကစီၣ်န့ၣ် ကွဲးကဒီးဝဲဒၣ် အခိၣ်တီဟီလး တဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ ဘျံးတဝဲၢ်ကီၢ်ရ့ၣ် လၢမုၢ်လါကီၢ်ဆၣ်ဟီၣ်ကဝီၤအပူၤ သုးကီၣ်ကးအသုး ခလရ 285 ဝ့ၢ်တိရ့ၣ်သုးကလၢၤ လီၤဝံၤအလီၢ်ခံ ဖဲလါယူၤ 15 သီအနံၤန့ၣ် တနီသရံၣ်ထံကၢၢ်ခိၣ်အိၣ်လၢဖးဒိၣ်သုးကလၢၤ အပူၤ သုးကီၣ်ကးအပှၤသုး 60 ဘျဲၣ် ပာ်တ့ၢ်ကွံာ်အသုးကလၢၤအဂ့ၢ် ကွဲးကလုၢ်တၢ်ကစီၣ်သန့ပာ်ဖျါဃာ်ဝဲန့ၣ်လီၤ. အဝဲအံၤန့ၣ် တၢ်ဂ့ၢ်တၢ်ကျိၤပှၤလၢအပာ်ဖျါထီၣ်ဝဲဒၣ်န့ၣ် မ့ၢ်ဝဲဒၣ်လၢကွဲးကလုၢ်, အဃိသတးဒီး ယဆိကမိၣ်သးလၢ R2K အဝဲကလဲၤဟံးန့ၢ်ဝဲဒၣ် လၢကွဲးကလုၢ်အတၢ်ကွဲးတဘျီကဒီး တဲဝဲဒၣ်လၢ ဝ့ၢ်တိရ့ၣ်အသုးကလၢၤလီၤဝံၤဘျီန့ၣ်ဒီး လီၤဝဲဒၣ်ဖဲ 14 သီ 15 သီန့ၣ် တဲဝဲဒၣ်လၢ ပယီၤအသုးကလၢၤကိးဝဲဒၣ်ဖဲလၢဖးဒိၣ်န့ၣ် အိၣ်ဝဲဒၣ်လၢတနီသရံၣ်ထံကျိကၢၢ်ခိၣ် အဃိသတးဒီးန့ၣ်ဒီး တဲဝဲဒၣ်သုးကလၢၤတဖျၢၣ်န့ၣ် ပှၤန့ၣ်ကအိၣ်ဝဲဒၣ်အဂၤ 60 ဘျဲၣ်, မ့ၢ်သုးကလၢၤတမ့ၢ်ဖိဆံးဘၣ် 60 ဘျဲၣ်န့ၣ် ဖးဒိၣ်ဖိညါ ဝံၤဘျီန့ၣ်ဒီး တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် တၢ်ကစီၣ်ကွဲးဝဲဒၣ်လၢပာ်တ့ၢ်ကွံာ်ဝဲဒၣ်အသုးကလၢၤ ပာ်တ့ၢ်ကွံာ်ဝဲဒၣ်သုးကလၢၤ တၢ်လၢပာ်တ့ၢ်န့ၣ်ဒုး တလိၣ်ပှၤလဲၤခးလၢာ်ကျိချံလၢာ်ပှၤသၣ်ဘၣ်, ကအိၣ်ဒီးတၢ်သူၣ်ပျံၤသးဖုးတခါခါလီၤ ယဆိကမိၣ်ကန့ၣ်. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲလါယူၤ 14 သီအနံၤန့ၣ် သုးက့နီၣ်ဂံၢ် 4 ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်သုးကီၣ်ကးအသုး ခလရ 285 ဝ့ၢ်တိရ့ၣ်သုးကလၢၤ ဝံၤအလီၢ်ခံ သုးကီၣ်ကးအပှၤသုးဖိတဖၣ် လၢအိၣ်ဖဲလၢဖးဒိၣ်သုးကလၢၤတဖၣ် အိၣ်ဝဲတဘူၣ်လၢၤဘၣ် ဒီးပာ်တ့ၢ်ကွံာ်သုးကလၢၤ ဂုၤက့ၤအခံအဂ့ၢ် စံးဝဲန့ၣ်လီၤ. နထံၣ်ဧါန့ၣ် တၢ်အိၣ်ဝဲဒၣ်တဘူၣ်ဘၣ် ပျံၤတၢ် ယဆိကမိၣ်သးသုးကလၢၤခံဖျၢၣ်န့ၣ်ဒုး ယဲဒၣ်ယတအိၣ်ဘၣ်လီၢ်ကဝီၤဖဲန့ၣ်ဘၣ်အဃိ ယတသ့ၣ်ညါဘၣ်. ယဆိကမိၣ်သးလၢအိၣ်တယံာ်လိာ်သးလၢကဲၣ်ဆိးဘၣ်. အဃိသတးဒီး ယဆိကမိၣ်သးလၢအဝဲလၢဖးဒိၣ်ပယီၤသုးကလၢၤန့ၣ် ကသ့ၣ်ညါဝဲဒၣ် ဝ့ၢ်တိရ့ၣ်သုးကလၢၤန့ၣ် ပှၤကညီလဲၤထီၣ်ခးဖျိးကွံာ်အတၢ်လံ. အဃိသတးန့ၣ် ယဆိကမိၣ်သးလၢအသုဝဲသ့ၣ်တဖၣ် ကအိၣ်လၢသုးကလၢၤပူၤန့ၣ်ဒုး ကတမီၣ်တယာ်တၢ် 14 သီန့ၣ် ပှၤလဲၤထီၣ်ခးဝ့ၢ်တိရ့ၣ်န့ၣ် 15 သီန့ၣ် စံးလီၤ. အဃိသတးဒီးန့ၣ် ယဆိကမိၣ်သးလၢ အကမံ မံဘၣ်တမံဘၣ်သ့ၣ်ညါ ဘၣ်ဘၣ်တဘၣ်န့ၣ် ကနၣ်ဝဲဒၣ်လၢ ဝ့ၢ်တိရ့ၣ်လီၤလံန့ၣ် အဝဲသုးခိၣ်သုးနၢ်လၢ လၢဖးဒိၣ်န့ၣ် ယဆိကမိၣ်သးလၢကနဲၣ်လီၤအပျဲၢ်တပျၢ်ဃီလၢ ဟ့ၣ် ဝံထီၣ်ထၢဝံထီၣ်မး ကတဲာ်ကတီၤထီၣ်သးဃီထွဲလီၤ. အဃိသတးဒီးန့ၣ် ယဆိကမိၣ်သးကကတဲာ်ကတီၤထီၣ်ဝဲသးဒီးကပုၢ်ထီၣ်တၢ်ကကၠီၤထီၣ်တၢ် ဝံၤဘျီန့ၣ်ဒီး ထွဲလီၤ. တၢ်ကစီၣ်တဲဝဲဒၣ်ပာ်တ့ၢ်ကွံာ်ဝဲဒၣ် အသုးကလၢၤတဖျၢၣ်န့ၣ် တၢ်ကစီၣ်သူဝဲဒၣ်လၢအိၣ်ဝဲဒၣ်တဘူၣ်လၢၤဘၣ် တဲဝဲဒၣ် အိၣ်ဝဲဒၣ်တဘူၣ်လၢၤဘၣ် တၢ်ခီပညီပျံၤတၢ်န့ၣ်န့ၣ် တယာ်ဝဲဒၣ်ဒုး ယဆိကမိၣ်သးပှၤလဲၤခးဝ့ၢ်တိရ့ဝံၤဘျီန့ၣ်ဒုး လၢဖးဒိၣ်ကဘၣ်ဘျးလီၤ. ဒီးအသုးခိၣ်သုးနၢ်ဃီန့ၣ် မ့ၢ်မတၤတဂၤလဲၣ်န့ၣ် တၢ်ကစီၣ်တကွဲးဖျါဝဲဒၣ်အမံၤဘၣ်နၤ. တခါဒံးက့ ယဆိကမိၣ်သးလၢ နကဲထီၣ်သုးခိၣ်န့ၣ် ဟ့ၣ်လီၤတၢ်ကလုၢ်လၢနပျဲဘၣ်ဝံထီၣ်ထၢၣ်ထွဲဒုး ယဆိကမိၣ်သးလၢ တၢ်ဖီခိၣ်မ့ၢ်တဟ့ၣ်နၤတၢ်ပျဲဘၣ်ဒုး နဟးတညီဘၣ်, ယဆိကမိၣ်ကန့ၣ်မး. တၢ်စံၣ်ညီၣ်ဘၣ်နၤလီၤ. ဘၣ်မနုၤဃိသတးလဲၣ် ပထံၣ်ဘၣ်လၢဒ်သိးယိၤဒိၣ် အဝဲဒၣ်အကီၢ် တၢ်ဒုးကဲထီၣ်ဒီးသိၣ်မှံၤသၢဖုန့ၣ် အသုးခိၣ်သ့ၣ်တဖၣ်န့ၣ် ပတီၢ်တုၤလၢပှၤစံၣ်ညီၣ်သံမးအိၣ်တနီၤဒံးဒီး တၢ်ကစီၣ်ကွဲးဝဲဒၣ်ကကန့ၣ် ခီဖျိလၢအသုးဝဲသ့ၣ်တဖၣ်ပာ်တ့ၢ်ကွံာ်သုးကလၢၤ ဒုးဝဲဒၣ်သိၣ်မှံၤသၢဖုတနၢၤလၢၤဘၣ်, ဒုးဝဲဒၣ်တဘူၣ်လၢၤဘၣ်, ဟ့ၣ်လီၤကွံာ်ဝဲဒၣ်အသးအဃိသတးဒီး ပှၤသ့ၣ်တဖၣ်န့ၣ် တၢ်စံၣ်ညီၣ်သံအီၤအိၣ်, မ့ၢ်သံဘၣ်နီၢ်ကီၢ် တသံဘၣ်နီၢ်ကီၢ်ဒုးတဲတဘၣ်ဘၣ်, တၢ်ကစီၣ်န့ၣ်ဒုးဟးထီၣ် ကကန့ၣ်တဘျုးဘျီညါ အဃိသတးဒီး ဆိကမိၣ်ဒၣ်လၢကသံအသု ဆိကမိၣ်ကန့ၣ်မး, ဘၣ်ဆၣ်သနာ်က့ဒီး ပ confirm တဘူၣ်စ့ၢ်ကီးဘၣ်. အဃိသတးန့ၣ် လၢအံၤတဖျၢၣ်သနာ်က့ ခီဖျိလၢ ပျံၤတၢ်ဖုးတၢ်အဃိသတးဒီး အိၣ်ဝဲဒၣ်တဘူၣ်လၢၤဘၣ်န့ၣ် ပာ်တ့ၢ်ကွံာ်ဝဲဒၣ်အသုးကလၢၤ ဒီးဂုၤက့ၤဝဲဒၣ်အခံန့ၣ်လီၤ. ဂုၤက့ၤ လဲၤအိၣ်က့ၤဖဲလဲၣ်တတီၤလဲၣ်ခီန့ၣ်ဒီး တၢ်ကစီၣ်တကွဲးဖျါဝဲဒၣ်စ့ၢ်ကီးဘၣ်. အဃိသတးဒ်သိးယတဲန့ၣ်လီၤ မ့ၢ်အခိၣ်အနၢ်သ့ၣ်တဖၣ်န့ၣ် မ့ၢ်တၢ်ပျဲ တၢ်ပျဲမ့ၢ်အိၣ်န့ၣ်ဒုး ယဆိကမိၣ်တၢ်လၢတၢ်ကမၣ်ဒုးတအိၣ်ဘၣ်. ခီပညီပှၤမ့ၢ်ပျဲ ဂုၤကသုလီၢ်ခံကါခီ ဟဲက့ၤပာ်ဖှိၣ်ကဒါကသးလၢအံၤန့ၣ် တၢ်လီၢ်တၢ်ကျဲလၢက့ၤပာ်ဖှိၣ်သးခီန့ၣ်ဒီး တကွဲးဝဲဒၣ်စ့ၢ်ကီးဘၣ်. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲသုးကီၣ်ကးအသုးဖိ လၢပာ်တ့ၢ်သုးကလၢၤတဖၣ်အံၤ မ့ၢ်ဝဲ ခလရ 285 နီၣ်ဂံၢ် 2 ဒုးယၤရဲၣ်ကျဲၤသုးကျိၤ အပှၤသုးဖိတဖၣ်န့ၣ်လီၤ. အဝဲအံၤန့ၣ် အသုးထံး သုးလၢအစံၣ်ဖျိး လၢအပာ်တ့ၢ်ကွံာ်အသုးကလၢၤသ့ၣ်တဖၣ် ခလရ 285 နီၣ်ဂံၢ် 2 ဒုးယၤရဲၣ်ကျဲၤသုးကျိၤ အပှၤသုးဖိ တဲဝဲဒၣ်ဒ်န့ၣ်. အဝဲန့ၣ်ဒုးရှဲရှဲကိာ်ဖိလီၤ. ဒီးလၢအကတၢၢ်န့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်ဒ်အံၤ, တၢ်ဆီၣ်ဒုးမၤန့ၢ်သုးကီၣ်ကး ခလရ 285 ဝ့ၢ်တိရ့ သုးကလၢၤအပူၤ သုးကီၣ်ကးသုးဖိသံဝဲ 17 ဂၤ 17 ဂၤသံဝဲ, 30 ဂၤဘျဲၣ်ဃ့ၢ်ပူၤကွံာ်သးအသိး, တၢ်မၤန့ၢ်စ့ၢ်ကီးစုကဝဲၤတဖၣ် ဒီးကျိချံပှၤသၣ် အါအါဂီၢ်ဂီၢ်န့ၣ်လီၤ. အဝဲန့ၣ်ဒ်သိးဒီးပသ့ၣ်ညါအသိးလီၤ. လၢအကတၢၢ်ဘျီန့ၣ်ဒီး အဝဲက့ၤယၢၤထီၣ်ကဒါကဒီးဝဲဒၣ်လၢ ဝ့ၢ်တိရ့ တၢ်ဒုးတဘျီကဒီးန့ၣ်လီၤ. ဖဲန့ၣ်ဒီးတဲဝဲဒၣ်လၢပယီၤသုးန့ၣ် စံၣ်ဖျိးကွံာ်ဝဲဒၣ်အဂၤ 30 ဘျဲၣ်, ဒီးသံတ့ၢ်ဝဲဒၣ်လၢသုးကလၢၤပူၤန့ၣ် 17 ဂၤ အဃိသတးဒီးန့ၣ်ဒီး ယဆိကမိၣ်သးကဟဲသးခီဖျိလၢပှၤသံတုၤလၢ 17 ဂၤညါအသိးန့ၣ်ဒီး ယဆိကမိၣ်လၢလၢဖးဒိၣ်သနာ်က့သးအုးဝဲဒၣ်လၢကသံဒ်န့ၣ်ယၤလၢ အိၣ်ဝဲဒၣ်တဘူၣ်လၢၤဘၣ်, ဒီးအသုဝဲသ့ၣ်တဖၣ်ဂုၤက့ၤအလီၢ်ခံဒီးစံၣ်ကွံာ်ဝဲဒၣ်န့ၣ်လီၤ. အဝဲန့ၣ်ဒီးဒုးသ့ၣ်ညါက့ၤပဝဲဒၣ်သ့ၣ်တဖၣ်လၢမုၢ်တနံၤ လါလါမ့ၢ်ဂ့ၤ လၢပဝဲဒၣ် ပသုးမုၢ်သံၣ်ဘိသ့ၣ်တဖၣ်မ့ၢ်ဆူၣ်ထီၣ် မ့ၢ်ဂဲၤပျုၢ် မ့ၢ်ဂဲၤဆှး မ့ၢ်မၤတၢ်တပှၢ်ပှၢ်န့ၣ် ဒုၣ်ဒါပျံၤဘၣ်ပှၤလီၤ ယတဲနၤ. ယိၤတၢ်ကစီၣ်န့ၣ်ဒုးကွဲးဃာ်ဝဲဒၣ်ဒုးအိၣ်စ့ၢ်ကီး တဲဝဲဒၣ်လၢပပှၤကညီန့ၣ် ပကတဲတ့ၢ်မးလၢမ့ၢ်ပှၤလၢ တၢ်ဃူတၢ်ဖိးမ့ၢ်အိၣ်မးနီၤ အဲၣ်ဒိးတဲဝဲဒၣ် ကိးဖုဒဲးမ့ၢ်ပာ်ဖှိၣ်လီၤဖုးသးန့ၣ် တၢ်တခါန့ၣ် တလိၣ်တဲလၢယိၤဘၣ်နီၤ ပဝဲဒၣ်သ့ၣ်တဖၣ်သနာ်က့ပသ့ၣ်ညါစ့ၢ်ကီး လၢပမ့ၢ်ပာ်ဖှိၣ်ထီၣ်ပသးန့ၣ် ပအိၣ်ဒီးတၢ်မၤနၢၤလီၤ. အအံၤမးန့ၣ် အိၣ်ပူၤက့ၤပူၤဖီမးန့ၣ် ပမၤပယီၤလွဲကွ့ၢ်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 လီၤ. အဃိသတးဒီးန့ၣ်ဒီး ဘၣ်ခိးကနၣ်ကွၢ်န့ၣ် တနီၤနီၤဃီန့ၣ် ဟဲ comment တၢ်လၢ ဟဲ comment တၢ်လၢ YouTube ပူၤဒီးအိၣ်ဝဲဒၣ်စ့ၢ်ကီး တဲဝဲဒၣ် တလိၣ်သးခုဒံးဘၣ် ရၣ်ဧၢ တဲဝဲ ဘၣ်ခိးကွၢ်ဒံး မၤဝဲဒၣ်ကန့ၢ်သၢသီလွံၢ်သီဂ့ၤဂ့ၤ ပျဲပယီၤက့ၤထီၣ်အိၣ်ကဒါဒီးဧါ. တၢ်တခါန့ၣ်ဒုးပတဲတဘၣ်က့ဘၣ် ပတဲတဘၣ်က့ဘၣ် ဘၣ်ကွၢ်လၢ တၢ်အိၣ်သးအဖီခိၣ်က့လီၤ. တဘျီဘျီလၢပယီၤဟဲက့ၤအိၣ်ကဒါက့ၤန့ၣ် ဟဲသးခီဖျိလၢပလဲၤခးဖျိးအဝံၤန့ၣ်ဒီး ပတလဲၤပၢ ပတလဲၤဆီလီၤသးဖဲလီၢ်ကဝီၤဖဲန့ၣ်ဘၣ်အဃိ ပယီၤက့ၤထီၣ်မၤန့ၢ်ကဒါက့ၤဝဲဒ်န့ၣ်အိၣ် ဒီးဘၣ်ဘျီဟဲသးခီဖျိလၢ ပသုးမုၢ်သံၣ်ဘိသ့ၣ်တဖၣ်တလၢပှဲၤဘၣ် ပနီၣ်ဂံၢ်စှၤဒီး အိၣ်ဝဲဒၣ်ဒ်န့ၣ်အသိးစ့ၢ်ကီး အဃိသတးဒီးန့ၣ်ဒီး ပနၢ်ပၢၢ်သ့လီၤ. မ့မ့ၢ်လၢယဲတဂၤမးနီၤ ယနၢ်ပၢၢ်သ့လီၤ. ဘၣ်မနုၤအဃိသတးလဲၣ် စးထီၣ်လၢတဲလီၤတၢ်ကစီၣ်န့ၣ်ဒီး ထံၣ်ဘၣ်တၢ်မၤသးအမျိုးမျိုးလီၤ. အဃိသတးဒီးန့ၣ်ဒီး တၢ်မ့ၢ်မၤကဒါကသးဒ်န့ၣ် အခီပညီပယီၤမ့ၢ်ဟဲက့ၤထီၣ်အိၣ်ကဒါက့ၤလၢ အတၢ်လီၢ်တၢ်ကျဲန့ၣ်ဒီး အလဲၤကီသးသ့လီၤ. နတၢ်ခီဖျိလၢ နထီၣ်ဝံၤဘျီတၢ်ဒိၣ်ဒီး အဃိသတးဒီးန့ၣ်ဒီး ပယီၤကွၢ်ဝဲဒၣ်အီၤ တၢ်လီၤဖျဲၣ်တၢ်လီၤဟိအိၣ်ထီၣ်လံမ့ၢ် ဟဲက့ၤအိၣ်ကဒါက့ၤဝဲဒီး အသ့လီၤ. တၢ်တခါန့ၣ်ဒီး ပမၤတဘၣ်ဘၣ်. တမံၤဂ့ၤတလါဂ့ၤဒီး မ့ၢ်တဟဲက့ၤအိၣ်ဝဲဒၣ်ဘၣ်ဒီး ကကဲဝဲဒၣ်တၢ် လီၤသူၣ်မံသးမုာ်တခါ တမံၤဂ့ၤတလါဂ့ၤခီန့ၣ်ဒီး တၢ်နၢ်ပၢၢ် အဝံသးစူၤတၢ်အိၣ်သးခဲလၢာ်ခဲဆ့န့ၣ် ပနၢ်ပၢၢ်တသ့ခဲလၢာ်ဘၣ်. အဃိသတးန့ၣ် အိၣ်က့ၤဒၣ်တၢ်တခါလၢ ပမ့ၢ်မၤဖျိးကွံာ်အီၤတဖျၢၣ်ဝံၤတဖျၢၣ်န့ၣ်ဒီး အခီပညီ ကဲထီၣ်က့ၤဝဲဒၣ်ပယီၤအတၢ်မဲာ်ဆှးတၢ်ကီသးလံ မ့ၢ်တဲလိၤလိၤ ထဲလၢအသုဝဲသ့ၣ်တဖၣ်ဘၣ်စံၣ်ကွံာ်လၢမုၢ်ခံမုၢ်နၤ မးန့ၣ် တလိၣ်လဲၤခးဘၣ်မးန့ၣ် အဝဲန့ၣ်ပအီၣ်ဘၣ်လံ အသုဝဲသ့ၣ်တဖၣ်န့ၣ် ပျံၤဘၣ်ပှၤလီၤ. အဃိသတးဒီးန့ၣ် အိၣ်က့ၤတခါလီၤ လၢပကဘၣ် ဂုာ်ကျဲးစၢးဆူၣ်ထီၣ်ဆူၣ်ထီၣ် မၤဆူၣ်ထီၣ်ရူရူကၢ်ဃီ ဒ်သိးဒီးအဝဲဒၣ်တၢ်လီၢ်တၢ်ကျဲ လၢအမ့ၢ်တ့ၢ်လံပတၢ်သ့ၣ်တဖၣ်န့ၣ် ပကမၤန့ၢ်ကဒါက့ၤအီၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.